ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီပုၢ်ဒီဝဲၢ်ကိးဂၤဒဲးနီၤ. ဒီပုၢ်ဒီဝဲၢ်နီၤ, အဝဲဒၣ်ပကတိၤတၢ်သၣ်တခါမးနီၤ, ကိးယဲလဲၣ်, တဒၢၣ်သၣ်နီၤ. အဝဲပှၤကိးဝဲအါဂၤအမံၤမးနီၤ, တၢ်လီၢ်တလိၣ်ဒီးတလိၣ်တဒ်သိးလိာ်သးဘၣ်နီၤ. အဝဲပကသၢဂၤဘ့ၣ်မး ဒီပုၢ်ဒီဝဲၢ်, သၢဂၤဘ့ၣ်, နအီၣ်လၢအချံနကွၢ်, ယမိၢ်အီၣ်ဝဲဃဲဃဲန့ၣ်ဧါ, အဆံၣ်ကဲးကဲး အဆၢကဲးကဲး, ဆံၣ်ဆၢဆံၣ်ဆၢနီၤ. မ့ၢ်ဘျါဒ်ဝဲ တူတူတူကံမ့ၢ်ပျုၢ်, တနၤတၢ်ဘၣ်တမုၢ်လိၣ်အီၣ်ဒၣ်ပျ့ၤမးနီၤ. ပကသၢဂၤဘ့ၣ်, ပကသၢဂၤဘ့ၣ်တကဲး ဒီပုၢ်ဒီဝဲၢ်နီၤ. အဝဲ ယတၢ်ဘၣ်တမုၢ်အီၣ်ဝဲနးဝဲယၤ ဖဲဖးက့အဖုသံန့ၣ်, ပှၤမ့ၢ်တၢ်တကီၢ်န့ၣ် ဒုးဘၣ်တဲလၢနးတဲ, အဝဲ ပတအီၣ်ဘၣ်ဘၣ်ဖးယံာ်လံမးနီၤ, အီၣ်လၢ တအီၣ်တၢ်ဒုးလီၤမုၢ်ငါန့ၣ်, အဝဲ အံၤမး ပကတိၤကၠီဝဲနၤ, တၢ်သၣ်ခါဒ်ယၤ, အဃိန့ၣ် ပကမၢနဟဲအီၣ်မ့ၤ ကနၣ်စၢ်ထံၣ်နီၤ ဒီပုၢ်ဒီဝဲၢ်နီၤ ကဝံယၢ်နီၤ. ဆါခုဧၢ, လဲၤအိၣ်လၢကီၢ်ချၢန့ၣ် အီၣ်လၢဝဲဒၣ် တဒၢၣ်သၣ်ဘၣ်ဖးယံာ်လံ, ကွၢ်အက့ၢ်ဒီပုၢ်ဒီဝဲၢ်နီၤ. တဒၢၣ်သၣ်လၢယိၤကီၢ်မး, အီ ၣ်ချံ, တဂၤတဒၢၣ် ချံသ့ၣ်နီၣ်ဝံၤနီၤ, ဖးကၠီၤယဲၢ်အီၤ, ကၠီၤယဲၢ်တဒၢၣ်အီၤ, တဲဘၣ်နီၢ်ကမၢ် နီၢ်ကမၢ်လၢယဲၢ်ပလဲၣ်, မ့ၢ်ဖးကၠီၤယဲၢ်တဒၢၣ်န့ၣ် ဆၢဘၣ်ဆံၣ်ကွံာ်ကွံာ် အီၣ်ပယၤမဟါဂီၤ ကသံတၢ်, ယတဆံၣ်ဧါ, တၢ်မၤဂ့ၤထီၣ်ဝဲဒၣ်မဟါဂီၤ, ဝံၣ်မး, အမ့ၢ်ဝံၣ်ဂီၢ်ဂီၢ်ဝံၣ်မး အမ့ၢ်ဆံၣ်ဂီၢ်ဂီၢ်ဆံၣ်လံကွံာ်လီၤ. ကဲဝဲ ပကချီတၢ်လီၤမး ဒီပုၢ်ဒီဝဲၢ်နီၤ, ပကချီလီၤ ပကတဲအီၣ်မူကတိၤ, အံၤလဲၣ်, တၢ်ထီၣ်, တန့ၢ်သၣ်ဆံၣ်ဆံၣ်နီၤ, ပကအီၣ်လၢတန့ၢ်သၣ်ဆံၣ်ဆံၣ်ဒ်အဝဲအကပီၤလၢသးခံယဲၢ်နီၤ, ခိးကွၢ်တကိး ဒီပုၢ်ဒီဝဲၢ် ခိးတကိးမ့ၢ်တပှၢ်နီၤ, အဝဲဒၣ်တန့ၢ်သၣ်ခါအံၤ အဝဲဒၣ်လၢအံၤ, အဝဲ နီၢ်ပှၢ် နီၢ်ပှၢ် နီၢ်ပှၢ်ဆံၣ်ဆံၣ်ဝဲနီၤ, အဝဲဒၣ် သုမ့ၢ်အီၣ်ဘၣ်နီၢ်ပှၢ်ဆံလီၢ်ဒီး, သုမ့ၢ်အီၣ်ဘၣ်နီၢ်ပှၢ်ဆံလီၢ်ဒီးသုစွဲ ဒီပုၢ်ဒီဝဲၢ်နီၤ, ခါခါဒီးပက့ၤချီထီၣ်လီၤနီၤ, ပချီထီၣ်လံ ဒီပုၢ်ဒီဝဲၢ်နီၤ, လၢမ့ၢ်ဘဲလီၤမး ဒီပုၢ်ဒီဝဲၢ် ပကတိၢ်ဘျဲး, တိၢ်ဘျဲးလီၤ ပကကၠီၣ်ထီၣ်ကဒါက့ၤနီၤ, ပကတဲအီၣ်မူကတိၤမး ပကတဲအီၣ်စဲးဘၣ်ဒ်, အကပီၤလၢသးခံယဲၢ်နီၤ. ဝဲဘဲလံနီၤ ဒီပုၢ်ဒီဝဲၢ်နီၤ, တဒၢၣ်သၣ်ဘဲလံဝဲ, ဖုထီၣ်န့ၣ် နထိသ့ဝဲထံဝဲလံဝဲ အိၣ်က့ၤလၢပကတိၢ်လီၤလီၤနီၤ, ကနၣ်စၢ်ဝဲဒ်, ဒီပုၢ်ဒီဝဲၢ်နီၤ, ကဝံယဲၢ်နီၤ, ဆိဒီးပှၤကညီတၢ်အီၣ်ဒီးဝံ ဒီပုၢ်ဒီဝဲၢ်နီၤ. ဝဲမၤမ့ၢ်ထီၣ်ပသးလံနီၤ ဒီပုၢ်ဒီဝဲၢ်နီၤ. ဝဲတဒၢၣ်သၣ်တိၢ်နီၤ ဒီပုၢ်ဒီဝဲၢ်နီၤ တဒၢၣ်သၣ်တိၢ်, နဝဲဒ်ဒီး အဝဲဒၣ်တၢ်ထီၣ်အီၣ် လၢတန့ၢ်သၣ် လၢတၢ်ဒိးတၢ်လၣ် ဒီပုၢ်ဒီဝဲၢ်နီၤ, နစးလၢယဟံၣ်ဖိဃီဖိအီၣ်ကဝံယၤနီၤ. လၢကွၢ်ယ video တဖၣ်န့ၣ်ဒီး ဟ့ၣ်ဂံၢ်ဟ့ၣ်ဘါယၤယဲ ဒီပုၢ်ဒီဝဲၢ်နီၤ. ဝဲမူကတိၤဘၣ်ဂီၢ်လံ ဒီပုၢ်ဒီဝဲၢ်နီၤ, ပမၤလၢညၣ်ဒၢတဖျၢၣ်, ဝဲကနၣ်စၢ်ဒ် ဒီပုၢ်ဒီဝဲၢ် ဟံၣ်ဖိဃီဖိအီၣ်ကဝံယၤနီၤ. တဲအီၤတကိးမ့ၢ်တပှၤ ဒီပုၢ်ဒီဝဲၢ်နီၤ, ဝဲဒီးပကတီၢ်ပြၢဒီးတၢ်လီၤဝဲနီၤ. ဝဲဒီး တဒၢသးတိၢ်ဒီးကဘၣ်ဝံၣ်လီၤဝဲ. ဝါ, ဝဲနခွါ အလွဲၢ်ဖျါဘိၣ်ကဒ်သိးအဝဲ ပနၢ်ချံတိၢ်အီၤဒီး ဒီပုၢ်ဒီဝဲၢ်နီၤ. ဝဲခွဲးလီၤလံ ဒီပုၢ်ဒီဝဲၢ်နီၤ, ဟဲအီၣ်တကိးမ့ၢ်တပှၤနီၤ ဒီပုၢ်ဒီဝဲၢ်, လၢတၢ်တခါအံၤညၣ် တၢ်တခါအံၤ, တၢ်တခါအံၤ ထိးညၣ်ကၠီၣ်, တၢ်တခါအံၤထိးညၣ်ကၠီၣ်နီၤ. လၢတၢ်တခါအံၤ တၢ်ဒိးချီတန့သၣ်နီၤ. လၢမိၢ်ဂ့ၤတိၢ်ဝဲနီၤ တဒၢသးတိၢ် လၢန့ၣ်တခါန့ၣ် တၢ်ဆံၣ်ထံနီၤ တၢ် ဃိးထံ ထိးညၣ်အံၤ ပှၤကညီထိးအံၤ ထိးလၢပှၢ်ပူၤအံၤ အဝံၣ်မးအံၤ ပှၤဘုၣ်ဝဲဒၣ်အံၤ ပှၤကညီ ပကစၢ်ဘုၣ်အီၣ်ဝဲလီၤဝဲ. ထိးသ့ၣ်ပှၤဘုၣ်ဝဲတနံၣ်ဘျဲၣ်လံ အညၣ်လဲၤလဲၤ မုၢ်တကွၢ် ဒိးန့ၢ်လိာ်အံၤလီၤဒီး ဒိးန့ၢ်လိာ်မုၢ်တကွၢ်လီၤ ဒီပုၢ်ဝဲၢ် ကီၢ်ချၢ နီၢ်ဘၣ်ကထိးညၣ်လၢနီၤ ထိးယိာ်န့ၣ်အီၣ်အါတဂ့ၤနီၤ. အတဲဝဲဒၣ်မ့ၢ်ဘၣ်သး အဝဲဒၣ်နမ့ၢ်ခုၣ်န့ၣ် အဝဲဒၣ် ပှ့ၤအီၣ်ယိၤတၢ်ဒိးန့ၢ်အါ လၢဒ်န့ၣ်ယါ အီၣ်ဝံၤလၢပှ့ၤအီၣ်ကဒါက့ၤ ဆီတၢ်က့ၤ ဆီတၢ်ဝဲတဒူၣ်ဒိၣ်ဝဲဒၣ်ယါ မူခိၣ်စူၤပၠးဘၣ်လဲၤဒ်အီၣ်ဒ့ၣ်ဒ့ၣ် ဟဲလီၤသုဆီက့မူနီၤ. အက့လီၤဝံၣ်ဒိၣ်ဘၣ်. ဘၣ်မနုၤလီၤကၠီ အဝဲဒၣ်တဒၢတိၢ်, ကံကူဒီးဖီ, အဝဲဒၣ်ထိးညၣ်ကၠီၣ်, ဘျၢန့ၣ်တကိးကၠီၤ, တန့သၣ်ကၠူၣ်ဆံၣ်, တၢ်တခါအံၤ ညၣ်ကီၢ်လဲၢ်, တၢ်အီၣ်လဲၤလဲၤ, သ့ၣ်ခိၣ်န့ၣ် မ့ၢ်တအီၣ်တၢ်ကဲဘၣ်, ပှၤဖှီၣ်ဖိန့ၣ် အီၣ်ဘၣ်တၢ်အါမ့ၢ်သ့ၣ်ခိၣ်န့ၣ်, မ့ၢ်ဒီး သ့ၣ်ခိၣ်န့ၣ် နလဲၤအိၣ်ဒီး ဒုးအီၣ်နၤ တသူတဘိၣ်မး နအီၣ်ဂီၤဟါ, ပဒုးသံလီၤ, နကဲပှၤဖှီၣ်ဖိ တၢ်အီၣ်လဲၤလဲၤ, တၢ်အီၣ်, ယဲဒၣ်အံၤမ့ၢ်သံနီၢ်ကစၢ်ဒီး ယကတဲဘၣ်သ့ၣ်ခိၣ်ဘၣ် ယကတဲဘၣ်ပှၤဖှီၣ်ဖိဒီး အီၣ်ဘၣ်တၢ်ဘျီဘျီ ဒီပုၢ်ဒီဝဲၢ်ဝဲဒၣ် ဟဲကိးမ့ၢ်တဝါနီၤ, ဝဲပတကဲသ့ၣ်ခိၣ်အီၣ်ဘိ နာ်က့သ့ၣ်ဘိအီၣ်တၢ်ဒီး ဖဲအိၣ်ခါဒီးအီၣ်လီၤ ဒီပုၢ်ဒီဝဲၢ်နီၤ, ဒိးမးတဘူၣ်လၢၤဘၣ်လီၤ, မ့ၢ်တဝဲလီၤလီၤန့ၣ် ကွၢ်လီၤတၢ်ဖးထံပူၤတၢ်အိၣ်နီတမံၤလိာ်သ့ၣ်လီၤ, မ့ၢ်လၢမ့ၢ်ဝံၤဒီးကဲတပှၤ အဝဲတဂၤ comment ယၤနီၢ်ယၤ ဝဲနဒိတၢ်ဂီၤမူန့ၣ် မ့ၢ်လိၣ်ဒိခဲနီၢ်ညၣ်တဂ့ၤ တဲဝဲ, တၢ်ဃၣ်ဃၢၤန့ၣ်နဒိသ့လီၤန့ၣ်, မ့ၢ်ဘၣ်ဘျီတၢ်တအိၣ်နီတမံၤလၢဒိတဘၣ်ယဘၣ်ဒီး အီၣ်မ့ၢ်ဝဲ မ့ၢ်ထံတလဲၤလဲၤ, တၢ်အိၣ်ဝဲလၢနီတမံၤဘၣ်လီၤ, အဝဲနဘၣ်ဒိတဂၤလဲၣ်, ဒိတဂၤအီၣ်လၢ, အီၣ်လၢလီၤအီၣ်လီၤအီၣ် လၢတၢ်ဒိး ဒီပုၢ်ဒီဝဲၢ်နီၤ တၢ်ဒိးလိၣ်တသ့ကသီသီလီၤ. ကီးလီၤကျၢၤလၢလီၤ လဲၤအီၣ်လၢန့ၣ်န့ၣ်, တၢ်လဲၤအီၣ်ဝဲလၢန့ၣ်မး လဲၤအီၣ်တၢ်ဖီခိၣ်လၢဘၣ်လံ. လၢဖဲဖၣ်ခိၣ်န့ၣ် အီၣ်ဝဲလဲၤအီၣ်လၢပံၤတၢ်မံၤခိၣ် မ့ၢ်လီၤလၢလီၤခီပူၤပျီပျီလီၤ မၤသးယါကျါအိၣ်ဘျီ ဒီပုၢ်ဒီဝဲၢ်နီၤ, အမ့ၢ်နဟံၣ်ဖိဃီဖိယဲၢ် ဝံၤယဲၢ်နီၤ. ဖဲသးတပှၢ်ဒီးခါန့ၣ် ဘၣ်အီၣ်ပာ်မ့ၢ်အါမး, ပမ့ၢ်တၢ်ဂီၤ နသးပှၢ်ဂီၤ ပှၢ်ဂီၤအီၣ်ဝဲ နသးအီၣ်ဒ်နအီၣ်ဝဲ, ခါန့ၣ်နမ့ၢ်ဂ့ၤ ဘၣ်အီၣ်မ့ၢ်ဆူၣ်, တန့ၢ်နမ့ၢ် ယၤ, နသးပှၢ်ဝဲ နသးအီၣ်ညါ တမ့ၢ်တၢ်အီၣ်လၢၤဘၣ် အီၣ်တန့ၢ်ဘၣ်, ယအ့ၣ်န့ၢ်ခါန့ၣ်အီၣ်ပပူၤ, ယမံၤဆူၣ်အီၣ်လီၤဒီးဒုးဝါန့ၣ် နအီၣ်ဝံၤလီၤ နအီၣ်လီၤဒီးဒုးဝါန့ၣ် ဘၣ်လၢနကဘၣ်ဘီမး. ဝဲ, အီၣ်မ့ၤ, အီၣ်မ့ၤ, ဟးဝါလဲၣ်, ဟးဝါလဲၣ်, လၢနီၤ, ဟးဝါလဲၣ် YouTube လၢ်, အီၣ်ဝံၤယၤညါလဲၤလဲၤအီၣ် တၢ်ဘ့ၣ်ယတၢ်န့ၣ်ယၤ, အဝဲဒၣ်ကၠီမီၤလ့တဲဒၣ် ဒ်မး ဒိးမ့ၢ်အါကၠီတဲကၠီကွၢ်မုာ်တကွၢ်, ကွၢ်ကွၢ်, မ့ၢ်ပၢ်န့ၣ်ကွၢ်မုာ်, မုာ်ဝဲဝံၣ်နီၤလၢ, ဝဲကၠီဧၢ မ့ၢ်ထံၣ်လီၤဝဲတၢ်ဂီၤမူကါကါယၤ နီၢ်ဝဲဒၣ်အံၤ မ့ၢ်ဟဲက့ၤ မ့ၢ်ဟဲက့ၤဘၣ်လၢဝဲဒၣ် နမိၢ်တလီၤကျါယၤ ဟဲက့ၤအီၣ်ဝံၣ်မုာ်တဘၣ်, အီၣ်ဝံၣ်လၢလၢ လၢဘဲကျိၤဂၤဒုးအီၣ်ဘၣ်မး လၢလၢနအီၣ်တၢ်အီၣ်သ့ၣ်တလီၤဂၤလၢလၢလီၤ, ဘဲ, ဘဲ, တမ့ၢ်ဒၣ်တံၢ်, တၢ်ဝံတဖိဖိဘဲဘၣ်ဘျီဒီး, တၢ်အီၣ်ဝံၣ်လဲၤလဲၤ, အီၣ်ဝံၣ်လီၤဘျီဒီး, တၢ်ဖိကိးနၤဘျီ, ဝဲဒၣ်တၢ်ပျံၤဟီ, တၢ်တိၢ်, ပကနလၢမၤလီၤဘု, မၤကိၢ်, ပကန, ပကနဝဲဆ့ကနီၤကွဲး, ယမ့ၢ်ကွဲးလိနၢ်န့ၣ်ဝဲဒၣ်န့ၣ်, အီၣ်လၢၤဘၣ်ယအီၣ်မ့ၤ တဘျီသၣ်ဒီး မ့ၢ်ဝံၣ်ယဲန့ၣ် ထီၣ်လၢပူၤ, တဘျီသၣ်, ယတဘျီသၣ်န့ၣ်, လၢပူၤ, ဝါနပူၤညါ, ပှၤတမုၢ်ဒီဝဲၢ်, ဆံဘဲဝဲ, ယဟဲတံၤယအီၣ်လီၤ, ပှၤကိးမးယဲနဘူၣ်ဘၣ်. ယၤဒ်လၢလဲၣ်, မ့ၢ်ယနီၣ်တၢ်ဘၣ်, ယအီၣ်မ့ၤလံ, အီၣ်ဝဲဒၢးဂၤအိၣ်ဘၣ်အံၤ, မ့ၢ်လဲၤက့ၤဝဲ, အမ့ၢ်လဲၤက့ၤဝဲ အိၣ်ပၠးမုၢ်တနံၤပၠး အီၣ်ပၠးမ့ၤလဲၤက့ၤပၠး, แสดงความคิดเห็นดิ မၤသးဒ်လဲၣ်, ပှၤမုၢ်တနံၤန့ၣ် အါလၢအီၣ်မ့ၤလဲၤက့ၤလီၤမး, တၢ်အီၣ်တၢ်အီမၤသးဒ်လဲၣ် แสดงดิ တဲပၠးဒံး, အီၣ်တၢ်အီဝံၣ်ကိးမံၤန့ၣ် တမ့ၢ်တၢ်ဒီးဝံၣ်တကိးမံၤကၠီလဲၤဝံၣ်, လၢညၣ်တကပၤကဘၣ်သ့ၣ်ပအိၣ်သီမး, မနီၤဖိတၢ်ခံဂၤ, လၢနမုၢ်တိတိဒံးဘၣ်ဒီးကဲ, ဘဲ, ပှၤကိးဝဲ, ဝံၣ်ညါ, အလဲၤလဲၤတုၤနကိးဘိဒဲး, ဒီပုၢ်ဝဲၢ်ယဲၢ်ဂၤဧၢ, ဆူအီၣ်မ့ၤချ့ ယမံၤပှၢ်တဲဝဲ, ဒီပုၢ်ဝဲၢ်ယဲၢ်ဂၤ, နဝၤ, ဒီပုၢ်ဝဲၢ်ယဲၢ်ဂၤ, အီၣ်မ့ၤနမူခိၣ်စၢၤယၤ ခုၣ်ယုၢ်နီၤ, တၢ်အီၣ်ဒီးဝံၣ်ဝံၣ်နခိၣ်ဒီးစူၤကွၢ်လီၤဝဲထံဝဲဒီး, ဘၣ်န့ၢ်ဝဲအလီၢ်လၢကျၢၤန့ၣ်, ပှၤတဝံၤမူတပူၤဂ့ၤညါ အလဲၤကဲ တၢ်ဘၣ်ဝံၤနာ်က့ၤသ့ၣ်, တၢ်ကွၢ်လီၤ, ကွၢ်ဝံၤလၢသရၣ်က့ၤကွၢ်လီၤ. ကွၢ်တၢ်မံတၢ်ကွၢ်တၢ်မံတၢ်လၢ ကွၢ်မ့ၢ်တၢ်ဘၣ်တၢ် ကွၢ်တၢ်ကွၢ်တၢ်ကွၢ်တၢ် ကွၢ်ဝဲမုၢ်ယဲဒၣ်မ့ၢ်နဘၣ်ဆဲးဝံၤလၢ ဘၣ်အိၣ်စငိးစငိး တဲဒၣ်နလဲၤအီၣ်တၢ်လၢအဟံၣ်န့ၣ်နီၤ, အဝဲမ့ၢ်ကွဲအီၣ်နတၢ်သ့ၣ်န့ၣ် တဲဝဲဒၣ် နမ့ၢ်တဲလၢနအီၣ်တဝံၣ်လၢၤဘၣ် လၢခံတကအီၣ်နၤလၢၤဘၣ်. မုၣ်ကနီၤမိၢ်, နအီၣ်တဝံၣ်အသ့ၣ် နမ့ၢ်တဲလၢနအီၣ် မုၣ်ကနီၤမိၢ်, အဒုးသ့ၣ်န့ၣ် ကနၤလီၤမ့ၢ်ဧါ. နီၤ ယတ့အီၣ်မိၢ်တိၢ်နီၣ်ဝံၤဧါ. အဝံၤနီၤ, ဝဲဖိမုၣ်မုၣ်ကနီၤလဲၤလဲၤလီၤနီၤ ဒီပုၢ်ဒီဝဲၢ်နီၤ. ဒီပုၢ်ဒီဝဲၢ်နီၤ တၢ်တပျ့ၤညါဒီးပှၤ အဝဲတဒၢသၣ်တိၢ်လၢတၢ်ထီၣ်အီၣ်အံၤ ပှၤအီၣ်ဝံၣ်တပှၢ် ဒီပုၢ်ဒီဝဲၢ်နီၤ. အဒုးမၤကတၢၢ် video ဖဲလီၤ ဒီပုၢ်ဒီဝဲၢ်နီၤ. ပှၤလၢကွၢ် video တဖၣ်န့ၣ်ဒီး တၢ်ဘျုးဆူၣ်ချ့ကိးဂၤ, ပှၤကွၢ်ဒီးယ video လၢခံတပတီၢ်ဒီး ဒီပုၢ်ဒီဝဲၢ်နီၤ, တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်.